စူၤလၢ်ကီၢ် တဂၢၢ်လီၤတၢ်ကုၢ်ကုၢ် channel မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီၣ်မုၣ်ခွါ ယပှၤကလုာ်ကညီဖိစီၤသ့ၣ်ကိးဂၤဒဲး ထံၣ်လိာ်သးဒီးယၤတၢ်ကုၢ်ကုၢ် ယတၢ်ဂီၤမူ EP တ EP န့ၣ် ယသးအိၣ်ပာ်ဖျါထီၣ် ယတၢ်ထံၣ်နီတစဲးဖိ တၢ်ထံၣ်လၢယကပာ်ဖျါထီၣ်အခဲအံၤန့ၣ် အဝဲဘၣ်ထွဲဘၣ်ဃးဝဲလိာ်သးဒီး တၢ်လၢအဝဲဟဲကဲထီၣ်သး လၢပနၢ်ဟူဘၣ် လၢပထံၣ်ဘၣ်ဝဲဒၣ်လၢကလံၤကျါကလီကျါ သ့ၣ်မတၤတဖၣ်န့ၣ် တၢ်ထံၣ်လၢယကပာ်ဖျါထီၣ်အခါအံၤန့ၣ် မ့ၢ်ဝဲဒၣ် သုးက့လွံၢ်အတၢ်ဖံးတၢ်မၤန့ၣ်လီၤ. အဒိဒ်သိးလၢ သုးက့လွံၢ် သုးရ့ၣ် 12 သုးရ့ၣ် 10 သ့ၣ်မတၤတဖၣ်န့ၣ် အသုတၢ်ဖံးတၢ်မၤန့ၣ် အသုကဲသုးန့ၣ် ဘၣ်မနုၤအဃိလၢအသုကဘၣ်ဖံးကဘၣ်မၤတၢ်ဒ်န့ၣ်လဲၣ်. တၢ်လၢအသုဖံးတၢ်မၤတၢ်ဒ်န့ၣ် အသုကမၤတၢ်လၢမတၤတဂၤအဂီၢ်လဲၣ်. ပကဘၣ်ကွၢ်ဒ်အံၤ တၢ်လၢအသုလဲၤကဲသုးန့ၣ် အသုကမၤတၢ်လၢမတၤလၢအဂီၢ်လဲၣ်ဟီ. ဒီးတၢ်လၢပကညီသ့ၣ်မတၤတဖၣ်အံၤ ဘၣ်မနုၤအဃိလၢကဘၣ်အိၣ်ဒီးအသံၣ်အသုးလဲၣ်. ပကညီသုးမုၢ်ဒိၣ်ဟဲကဲထီၣ်သးန့ၣ် လၢမတၤဒၢအဃိလဲၣ်. ပကဘၣ်ကွၢ်ထံကွၢ်ဆးဝဲဒၣ်ဒ်န့ၣ် တၢ်လၢပကညီသုးမုၢ်ဒိၣ်ဟဲကဲထီၣ်သးအံၤန့ၣ် အဂ့ၢ်အကျိၤဒ်အံၤ ယကတဲပၠးနသုနီတစဲးဖိ စးထီၣ်လၢပကညီလဲၤဟံးန့ၢ်ထံလဲၤဟံးန့ၢ်ကီၢ် တၢ်လၢပကညီလဲၤဟံးန့ၢ်ထံလဲၤဟံးန့ၢ်ကီၢ်န့ၣ် ပကညီတဲဝဲဒၣ်တဲလွံၢ်ထံၣ် လၢပယိၤအဟံၣ်မဲာ်ညါ လဲၤဟံးန့ၢ်ထံလဲၤဟံးန့ၢ်ကီၢ်န့ၣ် တၢ်လွံၢ်ထံၣ်န့ၣ် ပကညီန့ၣ် ဝဲတဲဝဲဒၣ်ဒ်လဲၣ်. တၢတထံၣ်န့ၣ် ဟ့ၣ်ပကညီကီၢ်ခဲအံၤတဘျီဃီ, ခံထံၣ်တထံၣ်န့ၣ် ပကညီတဘၣ်ပယိၤတဘၣ် လၢအီစါကတိၤတ့ၢ်တၢ်န့ၣ်, သၢထံၣ်တထံၣ်န့ၣ် ပှၤတကလုာ်ဒီးတကလုာ် ဆီၣ်ဘံၣ်ဆီၣ်ဘၢမၤအၢမၤသီ ဒုးလိာ်သးယၤလိာ်သးန့ၣ် ပဝဲဒၣ်ပှၤကညီတကလုာ်အံၤန့ၣ် ပတသးလီလ့တက့ၢ်ဘၣ်. လွံၢ်ထံၣ်တထံၣ်န့ၣ် ကီၢ်ဝဲအံၤတၢ်ဒုးတၢ်ယၤ ပတသးလီလ့တက့ၢ်ဘၣ်. ဒီးတၢ်လၢပကညီလဲၤဟံးန့ၢ်ထံလဲၤဟံးန့ၢ်ကီၢ် တၢ်လၢပကညီပာ်ဖျါထီၣ်ဝဲဒၣ်ဒ်န့ၣ် အဝဲလၢထီၣ်ပှဲၤထီၣ် အတလၢထီၣ်ပှဲၤထီၣ်ဘၣ်. လၢအတလၢထီၣ်ပှဲၤထီၣ်ဘၣ်အမဲာ်ညါန့ၣ် တၢ်ဟဲက့ၤတဲကဒါပကညီ, ပကညီသ့ၣ်မတၤတဖၣ်ပျုၢ်လံဧါသၢ, ဟဲအိၣ်ယူၤဒ်သိးထွံၣ်သိး ဒ်န့ၣ်တကးဒံးဘၣ် တၢ်ဟဲက့ၤတဲကဒါပကညီ, ပကညီလိၣ်ဘၣ်ထံလိၣ်ဘၣ်ကီၢ် ဒီးတၢ်လၢပကညီထံပကညီကီၢ်န့ၣ် နီၢ်သစုမ့ၣ်တဘ့ၣ်မး ပတဟ့ၣ်လီၤပကညီဘၣ်. ပကညီမ့ၢ်လိၣ်ဘၣ်ထံမ့ၢ်လိၣ်ဘၣ်ကီၢ်န့ၣ်ဒီး ပကညီန့ၣ်ကဘၣ်ဒုးန့ၢ်ဝဲ. အဃိန့ၣ် တုၤလၢပကညီလဲၤဟံးန့ၢ်ထံလဲၤဟံးန့ၢ်ကီၢ်သ့ၣ်မတၤတဖၣ်န့ၣ် အသုနၢ်ဟူဘၣ်ဝဲဒၣ်ဒ်န့ၣ်ဘျီ နသုဆိကမိၣ်ဝဲဒၣ်ပကညီသ့ၣ်မတၤတဖၣ်န့ၣ် အသုကဂုာ်လီၤခံ ကဘျံးလီၤခိၣ် ကဟဲက့ၤမံနီၤအိၣ်ဘှံးလၢဟံၣ်ပူၤန့ၣ် အသုကဟဲက့ၤမံနီၤ ဟဲက့ၤမံနီၤတသ့ဘၣ်. အသုမ့ၢ်ဟဲက့ၤမံနီၤလၢအသုဟံၣ်ပူၤဒီး အသုတၢ်လိၣ်ဘၣ်တၢ်မိၣ်န့ၢ်သးလီသ့ၣ်မတၤတဖၣ်န့ၣ် အသုဒိးန့ၢ်ဘၣ်ဝဲဒၣ်ကသ့ဧါ. ဒီးအသုတၢ်မုၢ်လၢ်ကွၢ်စိန့ၣ် လၢထီၣ်ပှဲၤထီၣ်ကသ့ဧါ. လၢထီၣ်ပှဲၤထီၣ်တသ့ဘၣ်. အဃိန့ၣ် ဒ်သိးပတၢ်မုၢ်လၢ်ကလၢထီၣ်ပှဲၤထီၣ်အသိးန့ၣ် ပကဘၣ်လဲၤဆူညါလီၤ. ဒီးတၢ်လၢပကညီကဘၣ်မၤဝဲဒၣ်ဆူညါန့ၣ် မနုၤလီၤ. တၢ်လၢပကညီကဘၣ်မၤဝဲဒၣ်ဆူညါန့ၣ်ဒီး ပကညီကဘၣ်ဒုး တၢ်လၢပကညီကဒုးန့ၢ်ထံကဒုးန့ၢ်ကီၢ်န့ၣ် ပကညီကကၠီထီၣ်ဒီးပီၤသူ ကကၠီထီၣ်ဒီးဃဲထိးလ့ၤ ကကၠီထီၣ်ဒီးဘီကဆူဒီးထးတရ့ ကလဲၤဒုးန့ၢ်ထံကလဲၤဒုးန့ၢ်ကီၢ်ဒ်န့ၣ်ဒီး အကနံၣ်ထံကနံၣ်ကီၢ်ဧါ. အတနံၣ်ထံအတနံၣ်ကီၢ်ဘၣ်. ဒီးဒ်သိးလၢပကညီကဒုးန့ၢ်ထံကနံၣ်ထံကနံၣ်ကီၢ်အဂီၢ်အသိးန့ၣ် ပကညီန့ၣ် ကဘၣ်ဒုးအိၣ်ထီၣ်ဝဲဒၣ်တၢ်ပၢၢ်ဆၢ, တၢ်ပၢၢ်ဆၢဒီး ခီပညီန့ၣ်သုးယါနီၤ. တၢ်လၢပကညီသုးမုၢ်ဒိၣ်ဟဲအိၣ်ထီၣ်သးဟဲကဲထီၣ်သးန့ၣ် အဂ့ၢ်အကျိၤဒ်န့ၣ် အခီပညီန့ၣ် တၢ်လၢပကညီလၢအနုာ်လီၤတၢ်ပၢၢ်ဆၢပူၤလၢအကဲသံၣ်ကဲသုးန့ၣ် အသုကမၤလၢထီၣ်ပှဲၤထီၣ်ဝဲဒၣ် ပကညီအတၢ်လိၣ်ဘၣ် ပကညီအတၢ်မိၣ်န့ၢ်သးလီ ပကညီအတၢ်မုၢ်လၢ်ကွၢ်စိသ့ၣ်မတၤတဖၣ်န့ၣ် အခီပညီဒ်န့ၣ် အခီပညီမ့ၢ်အိၣ်ဒ်န့ၣ် ပမ့ၢ်ဟံးန့ၢ်တၢ်တဖၣ်န့ၣ် ဒီးပမ့ၢ်ဟဲက့ၤထိၣ်သတြီၤကဒါဒီးလၢ တၢ်လၢအဝဲဟဲကဲထီၣ်သးလၢသုးက့လွံၢ် လၢသုးရ့ၣ် 12 လၢသုးရ့ၣ် 10 သ့ၣ်မတၤတဖၣ်န့ၣ်မး အလူၤအဃီၤလိာ်သး အဝဲတလူၤတဃီၤလိာ်သးဘၣ် တဂၤတကၠိလီၤ လဲၤကျဲတဂၤတဘိလီၤ. အတလူၤတဃီၤလိာ်သးဘၣ်န့ၣ် ဒီးဘၣ်မနုၤအဃိလၢအသုကဘၣ်မၤဝဲဒၣ်လဲၣ်. အသုမၤဝဲဒၣ်န့ၣ် မ့ၢ်အသုမၤတၢ်လၢမတၤဒုအဂီၢ်လဲၣ်. အသုမၤတၢ်လၢမတၤတဂၤအဂီၢ်လဲၣ်. တၢ်လၢပှၤတဒူၣ်န့ၣ် လၢအသုဂဲၤလိာ်တၢ် လၢအသုမၤတၢ်အခါအံၤ လၢအသုဒုးတၢ်ယၤတၢ်အခါအံၤန့ၣ် တမ့ၢ်လၢအသုကမၤလၢထီၣ်ပှဲၤထီၣ်ဝဲဒၣ် ပကညီအတၢ်မုၢ်လၢ်ကွၢ်စိ ပကညီအတၢ်မိၣ်န့ၢ်သးလီန့ၣ်ဘၣ်. တၢ်လၢသုးက့လွံၢ် သုးရ့ၣ် 12 သုးရ့ၣ် 10 သ့ၣ်မတၤတဖၣ်န့ၣ် အသုမၤဝဲဒၣ်တၢ်လၢ ပှၤလၢအသူၣ်ထီၣ်ဝဲဒၣ်မုၢ်ကျိၤဝဲၤကွာ် ပှၤလၢအဒုးအိၣ်ထီၣ်ဝဲဒၣ်တၢ်ဖံးတၢ်မၤသ့ၣ်မတၤတဖၣ်န့ၣ်အဂီၢ်, ဒီးဘၣ်မနုၤအဃိ ယကဘၣ်တဲဝဲဒၣ် ပှၤသ့ၣ်တဖၣ်န့ၣ် အသုကဘၣ်မၤတၢ်လၢ ပှၤမၤတၢ်လၢမုၢ်ကျိၤဝဲၤကွာ်သ့ၣ်မတၤတဖၣ်န့ၣ်အဂီၢ်လဲၣ်. ဒီးပှၤလၢအဝဲမၤမုၢ်ကျိၤဝဲၤကွာ်သ့ၣ်မတၤတဖၣ်န့ၣ် အသုကဲမတၤတဂၤလဲၣ်. ပှၤလၢအမၤဝဲဒၣ်မုၢ်ကျိၤဝဲၤကွာ်လၢအဒုးအိၣ်ထီၣ်ဝဲဒၣ်တၢ်ဖံးတၢ်မၤသ့ၣ်မတၤတကျါန့ၣ် ပှၤတကျါန့ၣ် အဝဲကဲဝဲဒၣ်ပဒိၣ်ပပှၢ်, အဝဲကဲကရၢခိၣ်ကရၢနၢ်သ့ၣ်မတၤတကျါန့ၣ် ပှၤတကျါန့ၣ် အဝဲမ့ၢ်တဒုးအိၣ်ထီၣ်ဝဲဒၣ်ဘၣ်န့ၣ် တၢ်လၢအဟဲကဲထီၣ်သးသ့ၣ်မတၤတဖၣ်အံၤန့ၣ် ဘၣ်မနုၤအဃိလၢအသုတဘီစဲးဝဲဒၣ်ဘၣ်လဲၣ်. လၢအသုတဘီစဲးဝဲဒၣ်ဘၣ်န့ၣ် အသုကတဲဝဲဒၣ်လီၤ. တၢ်ဂ့ၢ်ဝဲန့ၣ် ပှၤတဒူၣ်ပှၤတထၢ ပှၤတၢ်ထံၣ်ကမၣ်လိာ်သးသ့ၣ်ဃီလီၤ. နသုကဲကရၢခိၣ်ကရၢနၢ် ဖဲပှၤတဒူၣ်ပှၤတထၢ အတၢ်အ့ၣ်လိာ်ဆိးက့လိာ်သးမး နသုဘီစဲမ့ၢ်တသ့ဘၣ်န့ၣ်, လၢနသုပာ်လီၤသး နသုကမၤတၢ်လၢပှၤဒီတကလုာ်အဂီၢ်န့ၣ် နသုမၤကလၢထီၣ်ပှဲၤထီၣ်ဒ်လဲၣ်, ဒီးမတၤတဂၤလဲၣ် ကစူးအီၣ်နာ်အီၣ်နသု. အဃိန့ၣ် တၢ်လၢအသုတဘီစဲဝဲဒၣ်ဘၣ်အံၤန့ၣ် ခီဖျိသးလၢအသုလီၤဒိၣ်အိၣ်ထီၣ်ဝဲဒၣ်. ဘၣ်မနုၤအဃိလၢအသုကဘၣ်ဒိၣ်အိၣ်ထီၣ်ဝဲဒၣ်, တၢ်ဘံဘူစၢၤသၢသ့ၣ်မတၤတဖၣ်အံၤလၢပှၤကညီဖိအကျါန့ၣ်လဲၣ်. လၢအသုဒိၣ်အိၣ်ထီၣ်ဝဲဒၣ်တၢ်သ့ၣ်မတၤတဖၣ်အံၤန့ၣ် ဒ်သိးလၢအသုတၢ်ဖံးတၢ်မၤသ့ၣ်မတၤတဖၣ်န့ၣ် ဖျါထီၣ်ဒၣ်ဝဲတဂ့ၤ, ပှၤသ့ၣ်ညါနၢ်ဟူပိာ်ထွဲဒၣ်ဝဲအသုခံတဂ့ၤ. အခီပညီန့ၣ် အသုဂၢၤဃာ်ဝဲဒၣ်အသုတၢ်ဖံးတၢ်မၤအလီၢ်အကျဲသ့ၣ်မတၤတဖၣ်န့ၣ်, ဒီးဘၣ်မနုၤအဃိလၢအသုကဘၣ်ဂၢၤဃာ်ဝဲဒၣ်အသုတၢ်ဖံးတၢ်မၤအလီၢ်အကျဲသ့ၣ်မတၤတဖၣ်န့ၣ်လဲၣ်. အသုကဘၣ်ဂၢၤဃာ်ဝဲ အသုတၢ်ဖံးတၢ်မၤသ့ၣ်မတၤတဖၣ်န့ၣ် တမ့ၢ်တၢ်ဖံးတၢ်မၤလၢအဂ့ၤအဝါ, တမ့ၢ်တၢ်ဖံးတၢ်မၤလၢအဘၣ်ဘံၣ်ဘၣ်ကၠီၣ်, တၢ်ဖံးတၢ်မၤသ့ၣ်မတၤတဖၣ်န့ၣ် အိၣ်လၢပှၤထံပှၤကီၢ် ပှၤတမၤဝဲဒၣ်လၢၤဘၣ်, ပှၤစၢၤက့ၤဝဲဒၣ်လၢတၢ်ကမှံတၢပူၤလၢတဃာ်ကျါလံ, ဒီးအသုလဲၤထၢန့ၢ်ဝဲဒၣ်အသုဟဲက့ၤ ပာ်ကဲဝဲဒၣ်လၢအသုတၢ်ဖံးတၢ်မၤဒီး အဃိန့ၣ် အသုမ့ၢ်တဂၢၤဃာ်ဝဲဒၣ်ဘၣ်န့ၣ် တၢ်တထံၣ်န့ၣ်ယါ ပှၤဟံးတၢ်ကစီၣ်ဖိသ့ၣ်တဖၣ်န့ၣ် ကဝဲနုာ်လီၤဟံးဝဲဒၣ်တၢ်ကစီၣ်, ပှၤဟံးတၢ်ကစီၣ်ဖိသ့ၣ်မတၤတဖၣ်န့ၣ်ဒီး ကသမံထံဝဲဒၣ်အသုန့ၣ် ဟဲတၢ်ဖံးတၢ်မၤသ့ၣ်မတၤတကျါအံၤ ဝဲဘၣ်မနုၤလၢနသုကဘၣ်ဒိၣ်အိၣ်ထီၣ်လဲၣ်, နသုဒိၣ်အိၣ်ထီၣ်တၢ်ဖံးတၢ်မၤတကျါအံၤ နမ့ၢ်အဝဲကဲဘျုးကဲဖှိၣ်လၢမတၤဒုအဂီၢ်လဲၣ်, နသုဒိၣ်အိၣ်ထီၣ်တၢ်ဖံးတၢ်မၤတကျါ မ့ၢ်အဝဲဘၣ်ဒိဘၣ်ထံးမတၤဒုလဲၣ်. ပှၤဟံးတၢ်ကစီၣ်ဖိသ့ၣ်မတၤတကျါန့ၣ် ကဝဲနုာ်လီၤဟံးဝဲဒၣ်တၢ်ကစီၣ်ဒ်န့ၣ်, ဒီးတုၤလၢပှၤဟံးတၢ်ကစီၣ်ဖိသ့ၣ်မတၤတကျါန့ၣ် ဝဲနုာ်လီၤဝဲဒၣ်နံၣ်ဘျီဒီး ဒီးပှၤဒိၣ်အိၣ်ထီၣ်တၢ်ဖံးတၢ်မၤဖိသ့ၣ်မတၤတကျါန့ၣ် ကဘၣ်စံးဆၢဝဲဒၣ် ပှၤဟံးတၢ်ကစီၣ်ဖိဒ်န့ၣ်လီၤ. တုၤလၢအဝဲမ့ၢ်စံးဆၢဝဲဒၣ်ပှၤဟံးတၢ်ကစီၣ်ဖိန့ၣ်ဒီး နသုဆိကမိၣ်ဒ်အီၤ မတၤတဂၤလဲၣ်ကသ့ၣ်ညါ, မတၤတဂၤလဲၣ်ကနၢ်ဟူ, တမ့ၢ်ထဲပှၤဟံးတၢ်ကစီၣ်ဖိတဖၣ်လၢအဝဲကသ့ၣ်ညါဝဲဒၣ်န့ၣ်တမ့ၢ်ဘၣ်. ပှၤဟီၣ်ခိၣ်ချၢဒီဘ့ၣ်ကသ့ၣ်ညါနၢ်ဟူပိာ်ထွဲဝဲဒၣ် ပှၤဟံးတၢ်ကစီၣ်ဖိအခံ. အဃိန့ၣ် ပှၤမ့ၢ်သ့ၣ်ညါနၢ်ဟူပိာ်ထွဲဝဲဒၣ်ပှၤဟံးတၢ်ကစီၣ်ဖိအခံန့ၣ်ဒီး ပှၤကသ့ၣ်ညါဝဲဒၣ် အီ ပှၤတဒူၣ်န့ၣ်လီၤ ဒိၣ်အိၣ်ထီၣ်ဝဲဒၣ်တၢ်ဖံးတၢ်မၤတဂ့ၤတဝါဘၣ်, ဒီးအသုသူၣ်ထီၣ်ဘှီထီၣ်ဝဲဒၣ်တၢ်ဖံးတၢ်မၤလၢဟဲမၤဘၣ်ဒိဘၣ်ထံးဝဲဒၣ်ယထံဖိကီၢ်ဖိသ့ၣ်မတၤတကျါန့ၣ် ပှၤတဒူၣ်န့ၣ်လီၤ. ဝံၤဘျီ ကကဲထီၣ်ဝဲဒၣ်တၢ်ကီတၢ်ခဲလၢမတၤအဂီၢ်လီၤ. ပတဲကွၢ်စၢ်န့ၣ်အဒိနီၤ, တၢ်ဖံးတၢ်မၤသ့ၣ်မတၤတကျါန့ၣ် ဝဲအိၣ်ထီၣ်ဝဲဒၣ်လၢပှၤကညီအကျါ, ဒီးကကဲထီၣ်ဝဲဒၣ်တၢ်ကီတၢ်ခဲလၢပှၤကညီဖိအဂီၢ်န့ၣ်လီၤ. အဒိဒ်သိးလၢပကတဲခဲအံၤန့ၣ် ပအိၣ်ဖဲကီၢ်ကၠီၣ်တဲၣ်နီၤ, ပကတဲကွၢ်စၢ်န့ၣ် တၢ်ဖံးတၢ်မၤအလီၢ်အကျဲလၢ ပှၤကညီပခိၣ်ပနၢ်အဝဲတူၢ်လိာ်ဝဲဒၣ်ဒိၣ်အိၣ်ထီၣ်ဝဲဒၣ်သ့ၣ်မတၤတဖၣ်န့ၣ် အဝဲမ့ၢ်မၤဘၣ်ဒိဘၣ်ထံးဝဲဒၣ်ကီၢ်ကၠီၣ်တဲၣ်အပှၤကမျၢၢ်ဖိန့ၣ် ဒီးပှၤကထံၣ်ဝဲဒၣ်ပှၤကညီန့ၣ်လီၤ. ဒိၣ်အိၣ်ထီၣ်ဝဲဒၣ်တၢ်ဖံးတၢ်မၤသ့ၣ်မတၤတဖၣ်န့ၣ် တၢ်ဖံးတၢ်မၤသ့ၣ်မတၤတဖၣ်န့ၣ် အခီၣ်ထံးအိၣ်ဝဲဒၣ်လၢန့ၣ် ဒီးအခီၣ်ထံးအိၣ်လၢန့ၣ်ဘျီ အိၣ်လၢမတၤအကျါလီၤ. အိၣ်ဝဲဒၣ်လၢပှၤကညီအကျါ, အိၣ်ဝဲဒၣ်လၢပှၤကညီအကျါ လၢပဝဲဒၣ်ပကဲမတၤလီၤ, ပကဲပှၤကညီဒီး အဃိန့ၣ် ပှၤကထံၣ်ဝဲဒၣ်လီၤ. ပကဲပှၤကညီအံၤဒီး တမ့ၢ်ပှၤလၢ ဒ်သိးလၢပှၤဆိကမိၣ်ဝဲဒၣ်န့ၣ်တမ့ၢ်ဘၣ်. လၢညါခါန့ၣ် ပှၤတဆိကမိၣ်ဘၣ်ဝဲဒၣ်နီတဘျီဘျီ ပှၤကညီန့ၣ် ကကဲပှၤအၢပှၤသီ ပကဲပှၤလၢကမၤဘၣ်ဒိဘၣ်ထံးပှၤထံဖိကီၢ်ဖိဒ်န့ၣ်. အဃိန့ၣ် ဒ်သိးလၢပှၤဟံးတၢ်ကစီၣ်ဖိသ့ၣ်မတၤတဖၣ်န့ၣ် ဝဲနုာ်လီၤဟံးဝဲဒၣ်တၢ်ကစီၣ်သ့တဂ့ၤအဃိန့ၣ်ဒီး အသုကဘၣ်ဒိၣ်အိၣ်ထီၣ်ဝဲဒၣ်တၢ်ဒုးစဲးပြဲးစဲးပြဲးန့ၣ်လီၤ. တၢ်ဒုးအိၣ် ပှၤဟံးတၢ်ကစီၣ်ဖိမ့ၢ်ဝဲနုာ်လီၤဟံးဝဲဒၣ်တၢ်ကစီၣ်ဒီး သ့ၣ်နၤမ့ၢ်ဘၣ်သံပှၤဟံးတၢ်ကစီၣ်ဖိနီတဂၤဒီး မတၤတဂၤဟံးန့ၢ်ဝဲဒၣ်အရ့လဲၣ်, ပှၤတဂၤမးတဟံးန့ၢ်ဝဲဒၣ်အရ့ဘၣ်. အဃိန့ၣ် တၢ်လၢအသုဒိၣ်အိၣ်ထီၣ်ဝဲဒၣ်တၢ်ဒုးစဲးပြဲးစဲးပြဲးအံၤန့ၣ် အခီပညီန့ၣ် အသုဂၢၤဃာ်ဝဲဒၣ်အသုတၢ်ဖံးတၢ်မၤအလီၢ်အကျဲသ့ၣ်မတၤတဖၣ်န့ၣ် အသုန့ၣ် ဖီၣ်လီၤစုမၤသကိးတၢ်ဒီးပယိၤ. အခဲအံၤန့ၣ် ပယိၤအသံၣ်ဖိသုးဖိသ့ၣ်မတၤတဖၣ်န့ၣ် အိၣ်ဘှံး, အိၣ်ဘှံးဘျီဒီး ပှၤကညီလၢအကဲကရၢခိၣ်ကရၢနၢ်သ့ၣ်တဖၣ်န့ၣ် အဝဲကဘၣ်ဟံးထီၣ်ဖီၣ်ထီၣ်ဝဲဒၣ်အတၢ်ဖံးတၢ်မၤ ဒီးကဘၣ်ဒိၣ်အိၣ်ထီၣ်ဝဲဒၣ်တၢ်ဒုးစဲးပြဲးစဲးပြဲး. အဝဲမ့ၢ်တဒိၣ်အိၣ်ထီၣ်တၢ်ဒုးစဲးပြဲးစဲးပြဲးဘၣ်ဒီး အတၢ်ဖံးတၢ်မၤသ့ၣ်မတၤတဖၣ်န့ၣ် လီၤပှီၢ်လၢာ်လီၤ. ခီဖျိသးလၢအခံပူၤဃိမး အဝဲဟးလၢပှၤကျါန့ၣ်ဒီး အဟးကူနာ်က့တဖျီၣ်ခံသ့ၣ်ဒီးအခံပူၤဖျါထီၣ် ဒီးပှၤမ့ၢ်သ့ၣ်ညါဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ် အိၣ်အလီၢ်အကျဲဖဲဖဲန့ၣ်လီၤန့ၣ် ပှၤကပဲာ်အၢပဲာ်သီဝဲဒၣ်အသုဒ်န့ၣ်. အဃိန့ၣ် ဒ်သိးလၢအသုတၢ်ဖံးတၢ်မၤတလီၤပှီၢ်ဘၣ်အဃိန့ၣ်ဒီး အသုကဘၣ်ဒိၣ်အိၣ်ထီၣ်ဝဲဒၣ်တၢ်ဒုးစဲးပြဲးစဲးပြဲးဒ်န့ၣ်သ့ၣ်ဃီလီၤ. အဃိန့ၣ် သုးက့ဒ်သိးလၢသုးက့လွံၢ် သုးရ့ၣ် 12 သုးရ့ၣ် 10 အသုဖံးတၢ်မၤတၢ်အံၤန့ၣ် တမ့ၢ်လၢအသုကမၤတၢ်လၢ ဒ်သိးလၢပှၤကညီအတၢ်သိၣ်တၢ်သီအိၣ်ပာ်န့ၣ် အသုကမၤလၢထီၣ်ပှဲၤထီၣ်ဝဲဒၣ်တမ့ၢ်ဘၣ်. အသုမၤဝဲဒၣ်လၢ ပှၤမၤအီၣ်ဝဲဒၣ်တၢ်ဖံးတၢ်မၤလၢအတဂ့ၤတဝါဘၣ်လၢ ပှၤဟုၣ်အီၣ်တၢ်ဘျးအီၣ်တၢ် ပှၤလၢအမၤအၢမၤသီလီၤက့ၤ အပှၤကလုာ်ဖိကဒဲကဒဲန့ၣ်အဂီၢ်. အခီပညီန့ၣ် ပှၤလၢအကဲကရၢခိၣ်ကရၢနၢ် ပှၤလၢအကဲပဒိၣ် ပှၤလၢအကဲနဲၣ်ရွဲၣ်ခိၣ် ပှၤလၢအကဲခိၣ်ကဲနၢ် ပှၤလၢအဝံၤတၢ်ကဲတၢ်သ့ၣ်မတၤတကျါန့ၣ် အသုကဲဝဲဒၣ်ဒီတကး တၢ်ယူၤတၢ်ပျဲၤ တၢ်ဝံတၢ်နါ တရဲတခး အီၣ်သံးသူအီၣ်ပျၢ်တိၤတၢ် ဘၣ်မနုၤအဃိယကဘၣ်တဲဒ်န့ၣ်လဲၣ်. ဒီးတၢ်လၢသုးရ့ၣ် 12 သုးရ့ၣ် 10 အဝဲခးသံဝဲဒၣ် ပှၤကမျၢၢ်ဖိသ့ၣ်မတၤတဖၣ်န့ၣ်မး တၢ်န့ၣ် အဝဲတလီၤဆီဒ်သိးလၢ ပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ် အဝဲကဲတၢ်ဝံတၢ်နါလၢအဟးအီၣ်သံးသူပျၢ်တိၤတၢ်န့ၣ်ဘၣ်လီၤ. အသုမ့ၢ်တကဲတၢ်ဝံတၢ်နါ အသုမ့ၢ်တကဲတရဲတခးဘၣ်န့ၣ် ဘၣ်မနုၤအဃိလၢအသုတဘီစဲဝဲဒၣ်ဘၣ်လဲၣ်. အသုမ့ၢ်ဘီစဲဝဲဒၣ်န့ၣ်သ့, လၢအသုဃးအီၣ်သံသိပျးတိၤတၢ် ဃးအီၣ်တၢ်သွံၣ်တၢ်သ့န့ၣ် အသုအဃုအီၣ်ဝဲဒၣ်တဘၣ်လၢၤဘၣ်. ဒ်န့ၣ် အဃိန့ၣ်ဒီး မ့ၢ်လၢနသုထံၣ်ကၠိဒ်လဲၣ်ဒ်ယတသ့ၣ်ညါဘၣ်, မ့ၢ်လၢယတဂၤတၢ်ထံၣ်ကၠိန့ၣ်ဒ်န့ၣ်လီၤ. တၢ်လၢသုးက့လွံၢ်သုးရ့ၣ် 12 သုးရ့ၣ် 10 လၢအမၤဘံဘူစၢၤသၢတၢ်အံၤ တမ့ၢ်လၢအကလူၤပျၢ်မၤထွဲဝဲဒၣ် ပကညီအတၢ်မုၢ်လၢ်ကွၢ်စိ, ပကညီအတၢ်လိၣ်ဘၣ် အတလၢထီၣ်ပှဲၤထီၣ်ဘၣ် ဒ်သိးလၢအကလၢထီၣ်ပှဲၤထီၣ်န့ၣ် အသုကမၤလၢထီၣ်ပှဲၤထီၣ်ဝဲဒၣ်တမ့ၢ်ဘၣ်. ဒီးတၢ်လၢအသုမၤတၢ်အံၤန့ၣ် အသုလူၤပျၢ်မၤထွဲဝဲဒၣ် ပှၤဒုးအိၣ်ထီၣ်ဝဲဒၣ်တၢ်ဖံးတၢ်မၤလၢအတဂ့ၤတဝါဘၣ် လၢအတပံတကၠီၣ်ဘၣ်သ့ၣ်မတၤတဖၣ်န့ၣ်အဂီၢ်. အဃိန့ၣ်ဒီး ပှၤတဖၣ်န့ၣ် ဒ်သိးလၢအသုကဒုးအိၣ်ထီၣ်တၢ်ဒုးစဲးပြဲးစဲးပြဲးကသ့အဂီၢ်န့ၣ် အသုကဘၣ်ဟးဃုထီၣ်န့ၢ်ဝဲဒၣ်တၢ်ခီၣ်ထံး, အဝဲ ဟဲကဲထီၣ်သးအခီၣ်ထံးခီၣ်ဘိမ့ၢ်တအိၣ်ဘၣ်ဒီး လ့ၤတက့ၤအသုကဒုးအိၣ်ထီၣ်ဝဲဒၣ်တၢ်ဒ်န့ၣ် ဒုးအိၣ်ထီၣ်ဝဲဒၣ်တသ့ဘၣ်. အခီၣ်ထံးခီၣ်ဘိဟဲကဲသးဒ်လဲၣ်. အခီၣ်ထံးခီၣ်ဘိဟဲကဲသးလၢသုးရ့ၣ် 10 န့ၣ်လံ, လၢသုးရ့ၣ် 10 လၢဖှ့ဖိကျါအဂီၢ် ကိးဝဲဒၣ်ယလဲၣ် တၢ်လီၢ်သ့ၣ်မတၤတဖၣ်န့ၣ် သုးရ့ၣ် 10 န့ၣ် မၤကီမၤခဲဝဲဒၣ်ဒူဖိသဝီဖိဖဲဖဲန့ၣ်, မၤကီမၤခဲဝဲဒၣ်ဒူဖိသဝီဖိဖဲဖဲန့ၣ်ဘျီဒီး ဒူဖိသဝီဖိသ့ၣ်မတၤတဖၣ်န့ၣ် တူၢ်ဘၣ်ဝဲဒၣ်ခီၣ်ဘၣ်ဝဲဒၣ်တကဲလၢၤဘၣ်ဘျီဒီး အသုလဲၤတီၣ်ဖျါထီၣ်ဝဲဒၣ်လၢ KTLA အအိၣ် လၢသုးခိၣ်အဲၣ်ခွံအိၣ်န့ၣ် သုးခိၣ်အဲၣ်ခွံလီၤဒီး ဟဲမၤပျံၤပျါအသု, လၢသုးခိၣ်အဲၣ်ခွံဟဲမၤပျံၤပျါအသုန့ၣ်ဒီး အသုဟံးန့ၢ်ဝဲဒၣ် တၢ်ဂ့ၢ်ခီၣ်ထံးန့ၣ် ဖဲဖဲန့ၣ်ဧါ ကတဲဝဲဒၣ်လၢ KTLA သုးခိၣ်အဲၣ်ခွံန့ၣ်တဂ့ၤဘၣ်, ပကဘၣ်မၤလံာ်မၤပျီကွံာ် အသုန့ၣ် အသုဒုးအိၣ်ထီၣ်တၢ်ဆဲးခွဲးခီၣ်ထံးန့ၣ်လၢန့ၣ် ပကဘၣ်ကွၢ်ထံကွၢ်ဆး တၢ်လၢအဝဲဟဲကဲထီၣ်သးန့ၣ်. အဃိန့ၣ် တမ့ၢ်လၢတထံၣ်ဃီန့ၣ် အသုကဟ့ၣ်လီၤတၢ်ကလုၢ်ဟဲလဲၤခး KTLA လဲၤခးသုးခိၣ်အဲၣ်ခွံန့ၣ် ယဲန့ၣ် အသုဟ့ၣ်လီၤဝဲဒၣ်တသ့က့ၤဘၣ်. ဒ်သိးလၢတၢ်ဂ့ၢ်သ့ၣ်မတၤတကျါန့ၣ် ကအိၣ်ထီၣ်န့ၣ်ဒီး အသုကဘၣ်ဟးဃုထီၣ်န့ၣ် အသုကဘၣ်ဟးဆဲးတိဆဲးခွဲး အသုကဘၣ်ဟးအိးထီၣ်ဝဲဒၣ်သ့ၣ်လၢအူဝါလၢအူဖီလာ် အစးထီၣ်ခီၣ်ထံးန့ၣ် တစဲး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  တုၤလၢဒူၣ်လီၢ်ဒူၣ်လီၢ်ဒူၣ်လီၢ်ဘျီဒီး ဒ်သိးလၢပှၤကထံၣ်ဝဲဒၣ်န့ၣ်မး အစးထီၣ်ခီၣ်ထံးန့ၣ် မတၤတဂၤလဲၣ် ပှၤကထံၣ်ဝဲဒၣ် အစးထီၣ်ခီၣ်ထံးန့ၣ် ပှၤကတဲဝဲဒၣ် KTLA သုးခိၣ်အဲၣ်ခွံလီၤ. သုးခိၣ်အဲၣ်ခွံလဲၤခးဆိပာ်ဒီး လဲၤခးဆိဝဲဘျီဒီး ပဟဲခးကဒါဝဲ ကတဲဝဲဒၣ်ဒ်န့ၣ် အနီၢ်ကီၢ်န့ၣ်တမ့ၢ်ဘၣ်. နီၢ်ကီၢ်န့ၣ် အသုဒုးအိၣ်ထီၣ်ဝဲဒၣ်တၢ်ဂ့ၢ်ခီၣ်ထံးလၢအသုတဲဝဲဒၣ်ဖးယံာ်လံ လၢအသုကမၤလီၤမၢ်ကွံာ်ဝဲဒၣ် KTLA န့ၣ် သ့ၣ်ညါလဲၣ် တၢ်တဖၣ်န့ၣ် ဒ်သိးလၢအသုတဲဝဲဒၣ်ဒီး အသုကဘၣ်မၤဝဲဒၣ်လီၤ. အသုတဲဝဲဒၣ်ဝံၤလံ အသုမ့ၢ်တမၤဝဲဒၣ်ဘၣ်ဘျီဒီး ဝဲန့ၣ် ပှၤကညီဖိ ကကုၢ်စးဒးဟီၣ်ခိၣ်ဒီဘ့ၣ်ဒီး ကဒိလီၤအသုလၢဒိကအိလီၤ. တၢ်လၢဒိကအိန့ၣ် အိၣ်လၢသ့ၣ်ကိးပူၤလီၤဒ်ဧါ, အိၣ်လၢသ့ၣ်ကိးပူၤန့ၣ် ဘူၣ်တၢ်ဝံၤတၢ်ကဲတၢ်ကိးမံၤဒဲးလီၤ. တၢ်လၢအသုတဲဝဲဒၣ်အသုမ့ၢ်တလူၤပျၢ်မၤထွဲဝဲဒၣ်ဘၣ်န့ၣ်ဒီး အသုန့ၣ်တလီၤဆီဒ်သိးလၢဒိကအိဘၣ်. ဒ်လဲၣ်ဒ်လဲၣ်န့ၣ် တၢ်ဂ့ၢ်တခါအံၤ ပကအိၣ်ခိးကွၢ်တုၤလၢအဝံၤထံၣ်ဧါနီၤ, မ့ၢ်ကမၤဒ်လဲၣ်. အခါအံၤန့ၣ် တၢ်ဂ့ၢ်န့ၣ်တဝံၤဒံးဘၣ်. ပကတဲလီၤတံၢ်လီၤဆဲးန့ၣ် ပတဲလီၤတံၢ်လီၤဆဲးတသ့ဒံးဘၣ်. ပကဘၣ်အိၣ်ခိးကနၣ်ကွၢ်တုၤလၢအဝံၤမး မ့ၢ်ကမၤသးဒ်လဲၣ်. မ့ၢ် KTLA န့ၣ် အကလီၤမၢ်ညီခဲလၢာ်ခဲဆ့ဒ်သိးလၢအသုတဲဝဲဒၣ်န့ၣ် မ့ၢ်ညီနီၢ်ကီၢ်ဧါ. မ့ၢ်ဝံၤဘျီန့ၣ် တုၤလၢ KTLA မ့ၢ်လီၤမၢ်ဘၣ်ဃုာ်ခဲလၢာ်ခဲဆ့န့ၣ် ဒီးအသုသ့ၣ်တဖၣ်န့ၣ် အသုကဒိးန့ၢ်ဘၣ်မနုၤလဲၣ်. အသုကဒိးန့ၢ်ဘၣ်ထံကဒိးန့ၢ်ဘၣ်ကီၢ်ဧါ. ဒ်သိးလၢအသုဖီၣ်လီၤစုမၤသကိးတၢ်ဒီးပယိၣ်န့ၣ် မ့ၢ်ပယိၣ်ကဟ့ၣ်လီၤသုနီၢ်နီၢ်ဧါ. တၢ်တခါန့ၣ် ပတသ့ၣ်ညါဘၣ်. နၤသဲးယၤသဲးတဖၣ်န့ၣ် ပမူပဒါအိၣ်ဝဲဒၣ်လၢပကဘၣ်အိၣ်ခိးကွၢ်ဒီး ဆူညါဆူညါန့ၣ်လီၤ. မ့ၢ်ကမၤသးဒ်လဲၣ်. တၢ်တဖၣ်န့ၣ် ပဝဲဒၣ်ပကဲလၢပှၤဘီစဲတၢ်ဖိတမ့ၢ်ဘၣ်, ပကဲပှၤလၢပှၤပြဲးတၢ်ဖိတမ့ၢ်ဘၣ်, ပကဲကမျၢၢ်ဒီး ပအိၣ်ဝဲဒၣ်ဖဲတၢ်သးကျါန့ၣ်ဒီး ဟဲလၢအံၤတပၤဒီး မ့ၢ်မၤအၢမၤသီဝဲဒၣ် ပကဘၣ်တူၢ်, ဟဲလၢအံၤတပၤဒီး မ့ၢ်မၤအၢမၤသီဒီး ပကဘၣ်တူၢ်လီၤ. ပကဲထံဖိကီၢ်ဖိကမျၢၢ်န့ၣ် ပဂ့ၤပဝါတအိၣ်နီတထံၣ်ဘၣ်. အဃိန့ၣ် တၢ်တဲလၢယကပာ်ဖျါထီၣ်သ့ၣ်မတၤတဖၣ်အံၤန့ၣ် အိၣ်ဝဲဒၣ်ပှဲၤပှဲၤအံၤန့ၣ်လီၤ. ယတဲဒၣ်သ့ၣ်မတၤတဖၣ်အံၤ မ့ၢ်တလံာ်တပျၢ် မ့ၢ်ကမူၣ်ကမၣ်မ့ၢ်အိၣ်စ့ၢ်ကီးဒီး ဟ့ၣ်ဝံသးစူၤဘၣ်သုကိးဂၤဒဲး, ယူးယီၣ်ပာ်ကဲဘၣ် မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီၣ်မုၣ်ခွါ ယဲၢ်ပှၤကလုာ်ကညီဖိစီၤသ့ၣ်ခဲလၢာ်, လီၢ်ခံကတၢၢ်န့ၣ်ဒီး စံးဘျုးစံးဖှိၣ်ဘၣ် ဆၢဂ့ၤဆၢဝါဘၣ် မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီၣ်မုၣ်ခွါ ယဲၢ်ပှၤကလုာ်ကညီဖိစီၤသ့ၣ်ကိးဂၤဒဲးပြး မ်တကပှဲၤတၢ်သးခု ကၢကၢပှဲၤထီဘိ ဆၢလၢအဂ့ၤထီဘိ, ဒီးပူၤဒုၣ်ပူၤဒါမၤကဲအီၣ်အိၣ် ပူၤဖျဲးဒီးတၢ်သံတၢ်ဆါ, ပူၤဖျဲးဒီးတၢ်သံတၢ်ပှၢ် တၢ်ဘၣ်ဒိဘၣ်ထံးကိးဒံးနီၢ်ဂၤဒဲးလၢ်တက့ၢ်န့ၣ် မ့ၢ်ယတၢ်ဆၢဂ့ၤလၢနသုဂီၢ်န့ၣ်လီၤ. တၢ်ဘျုးလီၤ.